တဟါဒုး ဖုဖုမံၤလၤခဲတဲလီၤဒီးတၢ်လၢပျၢၤဖိတယုၢ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ. ဖုမံၤလၤခဲတဲလီၤမတၤလၢပျၢၤလဲၣ်, အဝဲဒၣ်နီၢ်တနံဖျိ, ကိးဝဲဒၣ်မံၤလၢ အဝဲဒၣ်နီၢ်တနံဖျိနၤ. တအိၣ်ဝဲဒၣ်လၢ အဝဲဒၣ်တဘှီပူၤကဲလီၤ နီၢ်တနံဖျိန့ၣ်ဒုး မၤဝဲဒီးအမိၢ်ဒီးအပၢ်ဒုး မၤဝဲတသ့တဘၣ်ဘၣ်. ယံာ်ဘျီဒုး နီၢ်တနံဖျိန့ၣ်ဒုးအိၣ်ဝဲဒၣ်လၢတဘှီပူၤန့ၣ် အမိၢ်အပၢ်ဃီဒီးသူၣ်ပှၢ်သးပှၢ်ထီၣ်လံ, မၤဝဲတသ့မၤဝဲတဘၣ်ဘၣ်. ယံာ်ဒုး နီၢ်တနံဖျိဒုး တဲဝဲဒၣ်မိၢ်ဒီးပၢ်သ့ၣ်ဧၢ, နမၤမ့ၢ်သုမၤမ့ၢ်တသ့ဘၣ်န့ၣ် သးကလဲၤမၤမး. အ့ ဖိမုၣ်ဧၢ, မ့ၢ်လဲၤမၤဒီးတၢ်မၤဒုးအါ, တဲဝဲဒၣ် အတလိၣ်ဘၣ်, တဲဝဲဒၣ်နီၢ်တနံဖျိန့ၣ် တဲအီၤ မိၢ်ဒီးပၢ်ဧၢ, ယၤဒီးမ့မ့ၢ်ကန့ၣ်ဒီး အဖိမုၣ်န့ၣ်ဒုး လဲၤဖဲးသံၣ်ဖဲးဃုာ်လံ. နီၢ်တနံဖျိန့ၣ်ဒီး မ့ၢ်လဲၤဖဲးဝဲဒၣ်တၢ်လဲၤဝဲဒီးအတမူဒါတပီၢ်က့ၤ, တထံၣ်န့ၣ်ဒုး လဲၤဖဲးသံၣ်ဖဲးဃုာ်ဝဲဒီဒူၣ်ဒီထၢက့ၤ, နီၢ်တနံဖျိန့ၣ်ဒုး ဖဲးအီၣ်သံၣ်ဖဲးအီၣ်ဃုာ်ဒုး လီၤဝဲဒၣ်ခံနၤက့ၤ, အမိၢ်ဒီးအပၢ်ဒုးတၢ် အသးပှၢ်လံ ဝဲအိၣ်တ့ၢ်ဝဲဒၣ် နီၢ်တနံဖျိတဂၤန့ၣ်ဒုး မၤတဘၣ်လၢၤ, နၤတထံၣ်န့ၣ်ဒုး မိၢ်ဒီးပၢ်သးပှၢ်ထီၣ်ဘျီဒုး မၤတကဲလၢၤဘၣ်. တထံၣ်န့ၣ်ဖိမုၣ်ဧၢ, ယံာ်ဒုး အမိၢ်ဒီးအပၢ်န့ၣ်ဒုးမၤဝဲကန့ၣ်အီၣ်ဝဲကန့ၣ်နၤ တထံၣ်န့ၣ် ထီထီထီလံ, မ့ၢ်တထံၣ်န့ၣ်ဒုး နီၢ်တနံဖျိန့ၣ်ဒုး အိၣ်အိၣ်အိၣ်ဝဲဒၣ်ပှၢ်ဖးယံၤဖးထီလံ. နၤတထံၣ်န့ၣ်ဒုး ဖဲးသံၣ်ဖဲးဃုာ်ဝဲဒၣ်ဝံၤလံ ဟးက့ၤလီၤလၢဟံၣ်လၢဃီလံ. နၤတဲဝဲဒၣ်မိၢ်ဒီးပၢ်ဧၢ, တဲဝဲဒၣ်သုအိၣ်လၢဟံၣ်ဒီးအိၣ်မ့ၢ်မုာ်နီၢ်ယ့ၤ, တဲဝဲဒၣ်ဒီးအံၤ ဖိမုၣ်ဧၢ, ပအိၣ်လၢဟံၣ်လၢဃီဒီးပအိၣ် မၤကကနၤနၤ ဘၣ်ကိၢ်ဘၣ်ဂီၤတၢ်နီတမံၤ, ယံာ်ဘျီနီၢ်တနံဖျိန့ၣ်ဒုး ကၠိစါဝဲအဃုာ်န့ၣ်, နၤတထံၣ်န့ၣ်ဒုး ကၠိစါဝဲဒၣ်မၤဝဲဒၣ်အသံၣ် အဃုာ်လဲၤလူၤလီၤ. နၤတထံၣ်န့ၣ်ဒုး တပျုၤမၤ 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 တပျုၤမၤဝဲဒၣ်ပှၤ, မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်. တထံၣ်န့ၣ်ဒုး ပှၤ တဲဝဲဒၣ် မုၢ်ဂၤသ့ၣ်ဖါတံၢ်သ့ၣ်ဧၢ, တဲဝဲဒၣ်သးပၢ်ဒုးမၤတပ့ၢ်ဘၣ်, သးမိၢ်ဒုးမၤတပ့ၢ်ဘၣ်, သးမိၢ်သးပှၢ် သးပၢ်သးပှၢ်လံ, သးန့ၢ်ထီၣ်ဒီးပှၤဒီးအိၣ်ဒီးတယံာ်တမီၢ်ဒီး အပၢ်တဂၤဒုး တဲဝဲဒၣ်ဖိမုၣ်ဧၢ, အံၤဒုးဘၣ်ဒီး အိၣ်ဒီးသုဒုးဘၣ်ဒီးတပ့ၢ်လၢၤဘၣ်, ဘၣ်ဒီးကသံလီၤ. တထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး အပၢ်န့ၣ်သံ, တၢ်ဟုၣ်အီၤနၤ တထံၣ်န့ၣ်ဒုး အိၣ်ဝဲဒၣ်အမိၢ်ခံဂၤလီၤ. နၤတထံၣ်န့ၣ် လဲၤမၤဂ့ၤမ့ၢ်ကၠီထံဝဲဒၣ်အပၢ်သဲးကကနၤနၤ, နၤမ့ၢ်တထံၣ်န့ၣ်ဒုး လဲၤမၤဝဲမုာ်မုာ်နီၢ်နီၢ် ပှၤ မ့ၢ်တထံၣ်ဒုးအိၣ်တီၢ်က့ၤဒီးမိၢ်တဂၤ ဘျီဒုးမ့ၢ်ဘၣ်မၤဒ်လဲၣ်. ယံာ်ဘျီနီၢ်တနံဖျိန့ၣ်ဒုး ကျီဝဲဒၣ်အနီၢ်န့ၣ်, နၤတထံၣ်န့ၣ် ကျီနီၢ်ဝဲလၢ ဝဲဒၣ်န့ၣ်ဘျီဒုးဆိကမိၣ်နၤ ထိၣ်ဒီးလၢ ဖိၣ်ဃဲတဂၤနၤ, ပှၤဖိၣ်ဃဲ ယလီၤမိၢ်တအိၣ်ပၢ်တအိၣ် ပုၢ်တအိၣ်ဝဲဒၣ်ဒီး ဟဲတဲဝဲဒၣ် ဟဲဝဲဒၣ်လၢ နီၢ်တနံဖျိဃုာ်နၤ, တဲဝဲဒၣ်နီၢ်ဧၢ, တဲဝဲဒၣ် ဒီးမ့ၢ်နအိၣ်ယပှဲၤဂၤလဲၣ်, ပုၢ်ဒ့အသးအိၣ်ဝဲတဂၤအံၤန့ၣ် တဲဝဲဒၣ်သးကျီဝဲနီၢ်အံၤမး, ဝဲကကါအံၤသးမိၢ် သးပၢ်တအိၣ်လၢၤဘၣ်, တဲဝဲဒၣ်အိၣ်သးမိၢ်ဘျီဒီးတၢ်သံ, တၢ်ဟုသးဧၢ, တဲဝဲတလီၤဆီဒီးသးမုာ်နတၢ်အံၤ, ဒီးနဲမး, သးမိၢ်သးပၢ်ဒုးသံလၢာ်, တဲဝဲဒၣ် သးမိၢ်သးပၢ်ဒုးသံလၢာ်လံ, ထံၣ်ညါကဲဒုးအိၣ်တီၢ်က့ၤဝဲဒၣ် သးတဂၤ, သးဟးကြီ ကစၢ်လီၤတဲဝဲဒၣ်အံၤ, တဲဝဲဒၣ်အိၣ်က့ၤဒီးသးဖဲအံၤဘၣ်လဲၣ်, တဲဝဲဒၣ်သုတၢ်ဒီး, ယံာ်ဘျီန့ၣ် ပှၤဖိၣ်ဃဲဖိတဂၤန့ၣ် အိၣ်က့ၤဝဲဟးက့ၤကွဲဝဲလၢ ဟံၣ်လၢဃီန့ၣ် တၢ်ဖးဒိၣ်ထီၣ်လံ, တဲပျးဒၣ်န့ၣ်ဒုး ဟးက့ၤကွဲလၢဟံၣ်လၢဃီလံ, နၤတထံၣ် ဟးက့ၤကွဲလၢဟံၣ်လၢဃီဒုးပှၤ တဲဝဲဒၣ် အိၣ်ဒီးသးမိၢ်ကါအံၤ သးကလဲၤကျီနီၣ်ပှၤ, ယံာ်ဘျီဒုးတၢ်ကျီနီၣ်သ့လံ သးကလဲၤကျီပၠးခံ, န့ၣ်ဒုးလဲၤဝဲခံဂၤန့ၣ်, ခံဂၤန့ၣ်ဒုးကျီဝဲနီၣ်စိၤဝဲမံၤန့ၣ်, တဂီၤဝံၤတဂီၤ, တဂီၤတဂီၤကျီဝဲဒၣ် ကျီ ကျီ ကျီဝဲဒၣ်ဝံၤလံ, တဲဝဲဒၣ်တဒီဝံၤလံ, ဖဲဒုးတၢ်ကလီၤဝဲခံနၤယံၤ, အဖါတံၢ်တဂၤဟးက့ၤဃီၤပၢ နီၢ်တနံၤဖျိ ကျီနီၣ်ဝံၤလံမၢ်နၤ, သးဝဲသးကျီဝံၤဖးယံာ်လဲၣ်, အိၣ်လၢဘၣ်ကျီကဒီး ဝဲတၢ်ကျီဝံၤမး, ဖိသၣ်ဒီးနီၢ်တနံၤဖျိဒီး မ့ၢ်ကန့ၣ်ဒီး ယံာ်ဘျီဒီးဝဲကျီ, နီၢ်တနံၤဖျိဝဲဟးက့ၤအိၣ်ယီၤဖါတံၢ်ဂီၤ, ဘၣ်ကျီလံက့ၤ နၤထံၣ်ဒုးကျီ, တဲဝဲဒၣ်န့ၣ် နီၢ်တန့ၢ်ဖျိအိၣ်ဒီးတတီၤဖိကျီဒီးနီၢ်ဒိးလံ, နၤထံၣ်ဒုး တပျုာ်ကျီ, တပျုာ်ကျီဝဲဒၣ်ခံဂၤန့ၣ်ဒုး တဲဝဲဒၣ်သၢဝီဒုးဝံၤလံ, ကျီနီၢ်ဒုးတဲဝဲဒၣ်က့ၤဒံၣ်ဧၢ တဲဝဲဒၣ်, ကိးဝဲဒၣ်လၢပုၢ်ဒံးလီၤနၤလီၤ ပှၤဖိၣ်ဃဲဖိဂၤန့ၣ်, ဘၣ်ပူၤ တဲဝဲဒၣ်န့ၣ်အိၣ်ဒီးနီၢ်ဒုး, အိၣ်ဒီးဝဲဒၣ်တုၤလၢ မၤ မၤစ့ ဝံၤလံ, နၤတထံၣ်ဒုးမၤဃုာ်မၤစ့ဒီးဝံၤသ့ၣ်မတၤဘျီဒုး ဝံၤလၢာ်လံ, တဲဝဲဒၣ်အံၤဒုး တဲဝဲဒၣ်နီၢ်ဧၢ, တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲမၤတၢ်ဒုးဝံၤလၢာ်ဘျီဒုး ပှၤ တဲဝဲဒၣ်အံၤဒုး ပဘၣ်ဃုအီၣ်ဃးအီၣ်က့ၤတၢ်, လဲၤဃုအီၣ်ဃးအီၣ်တၢ်ဟးက့ၤကၠီ, နၤတထံၣ်ဒုးအမိၢ်ဒုးပှၤအံၤ, တဲဝဲဒၣ်ဖိမုၣ်ဧၢ, တဲဝဲဒၣ်ဖိဒံၣ်ဧၢ, တဲဝဲဒၣ် မၤတပ့ၢ်လၢၤဘၣ်, အံၤဒုးဘၣ်ဒီး ကသံတၢ်ဟုၣ်ဒီးသုဒီးလီၤ, တဲဝဲဒၣ်အံၤဒုး အမိၢ်ဒီးပၢ်ဧၢ, မ့ၢ်သံတၢ်ဟုၣ်ဒီးပှၤဒီး မ့ၢ်ပကလဲၤအိၣ်လဲၤအီၣ်ဖုလဲၣ်, အိၣ် သုဒီပုၢ်ဝဲၢ်ခံဂၤန့ၣ်, တဲဝဲဒၣ်တမ့ၢ်ဒီပုၢ်ဝဲၢ်ဘၣ်နာ်က့ဂ့ၤဂ့ၤ အိၣ်အီၤခံဂၤန့ၣ် နတဲဝဲဒၣ် မ့ၢ်တထံၣ်န့ၣ်ဒုးပှၤ အမိၢ်န့ၣ်ဃၣ်ကနူၤအီၤသးဘျီဒုး အမိၢ်န့ၣ်ဒုးသံ တၢ်ဟုၣ်အီၤလီၤ နတထံၣ်န့ၣ်သံဒၣ်ဘျီဒုး ပှၤတဲဝဲဒၣ်ပုၢ်ဒံၣ် တၢ်တထံၣ်ညါကဲဒုး မၤတၢ်ဘၣ်ဘၣ်လဲၣ်လဲၣ် အဝဲတဂၤဃီဒုးအိၣ် နီၢ်မၤတဘၣ်လၢၤဘၣ် တဲဝဲဒၣ်မိၢ်ဒီး မိၢ်အီၤဒီးသံပၢ်အီၤဒီးသံလံ တဲဝဲဒၣ်ပဘၣ်အိၣ်ဂ့ၤခံဂၤ တဲဝဲဒၣ် အိၣ်ဝဲဒၣ်ခံဂၤန့ၣ်နတဲပၠးတၢ်န့ၣ်ဒုး အိၣ်ဝဲခံဂၤလံ ထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ နအိၣ်ဝဲခံဂၤန့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး မုၢ်ဆ့ၣ်ထီၣ်ဒီးလဲၤ အိၣ်ဝဲဒၣ်တတီၤဖိတ့ဒိၣ်ထီၣ်က့ၤဝဲဟံၣ်အဃီလံ နတထံၣ်ဒုး တ့ဒိၣ်ထီၣ်ဝဲဟံၣ်အဃီမူးမူးနီၢ်နီၢ် ကၠၢ်ကၠၢ်နးနး နတထံၣ်န့ၣ်တ့ဒိၣ်ထီၣ်ဝဲကၠၢ်နး တဲဝဲဒၣ်ပုၢ်ဒံၣ်ဧၢ တဲဝဲဒၣ်နဲဒၣ်ဒုး နီၢ်ဒိၣ်ထီၣ်ကဲးကဲးလံ အံၤဒုးပမ့ၢ်လဲၤဖဲးဃုာ်ဒီး ယံာ်ဘျီဒုးအိၣ်အိၣ်ဝဲဒၣ်န့ၣ် အပုၢ်န့ၣ်ဟးဃုအီၣ်ဃုာ်ဝဲဒၣ်အတၢ်ဒိးတၢ်လၢ်သဲးလဲၣ် ဝဲလဲၤဃုအီၣ်ဝဲဒၣ်ဒံးဖိညၣ်ဖိလၢအဖိဆံးန့ၣ် အဒိၣ်ဒိၣ်ဒုးမၤအီၣ်ဝဲတန့ၢ်ဘၣ် နတထံၣ်န့ၣ်ဒုး အဝဲအိၣ်ဝဲဒၣ်ယံာ်ထီၣ်ထီထီၣ်လံ နတထံၣ်န့ၣ်ဒုး တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး အိၣ်အိၣ်ဒၣ်န့ၣ်ဒုး ဖးယံာ်ထီၣ်လံ နတထံၣ်ဒုး တဲဝဲဒၣ်က့ၤဒံၣ်ဧၢ တဲဝဲဒၣ် ပအိၣ်ယၤဒုး ပအိၣ်တဘၣ်ဘၣ် နတဲဝဲဒၣ် နဘၣ်လဲၤဖဲးကွၢ်လဲၤဃုဆၣ်ဝဲဃုာ်လီၢ်လၢ အမူးမူးနီၢ်နီၢ် ဒီးအလဲၤလဲၤထီထီတဘ့ၣ်မး နတဲဝဲဒၣ် တထံၣ်န့ၣ်ဒုး အပုၢ်န့ၣ်ဒုးလဲၤဃုဆၣ်နၤ လဲၤဃုဆၣ်ဝဲဒၣ်ပုၢ် တထံၣ်န့ၣ်တလီၢ်ဝံၤတလီၢ် လီၢ်ပှၤဖဲး ဖဲးဃုာ်ဒီဒူၣ် နအပုၢ်န့ၣ်မၤသးဖးဒိၣ်ထီၣ်လံယဲ မ့ၢ်တထံၣ်န့ၣ်ဒုး ဝဲလဲၤဖဲးဝဲတဘ့ၣ်လံ နတထံၣ်န့ၣ်ဒုး ဖဲးဝဲတဘ့ၣ်န့ၣ်ဒုး ကလီလၢ သၢပိလၢလွံၢ်ပိလံယဲ နတဲဝဲဒၣ်ပုၢ်ဒံၣ်ဧၢ တဲဝဲဒၣ်ဖဲးမ့ၢ်ဆူၣ် တဲဝဲဒၣ်အံၤဒုး ပအိၣ်ဒၣ်ခံဂၤလီၤ အံၤပှၤဝဲပှၤအိၣ်ပှၤဖဲးအါညါန့ၣ် လီၤလူလီၤဘျၢ သုဝဲဖဲးဝဲခံဂၤန့ၣ် နတထံၣ်န့ၣ်ဒုး ဖဲးဝဲတပှၢ်လီၤခံဂၤန့ၣ်ဒုး တပျုာ်ဖဲး တပျုာ်ဖဲး တပျုာ်ဖဲးဒၣ်န့ၣ်ဒုးပှၤ တသီဝံၤတသီ တသီဝံၤတသီနၤ ပှၤဖဲးတၢ်ဖဲးဃုာ်သီနွံသီဘျီဒုး ပှၤဝဲဒၣ် တဲဝဲဒၣ်နီၢ်ဧၢ ဒီးန့ၣ်မ့ၢ်တက့ဖိလံယဲမ့ၢ် တဲဝဲဒၣ်ပဖဲးဒၣ်အၢ ဖါတံၢ်တဂၤန့ၣ်ဟဲလံ နလၢအအိၣ် ဒီးတဲဝဲဒၣ်ဖိဒိၣ်မုၣ်ဖိဒိၣ်ခွါ သုဖဲးတၢ်န့ၣ်ဖးလဲၢ်လံမ့ၢ် သးဝဲဒၣ်သးဖဲးဘၣ်အံၤ ဝဲအါ တဲဝဲဒၣ်တံၤဒီးမုၢ်ဂၤ ဖဲးမ့ၢ်ဆူၣ်ကီး တဲဝဲဒၣ် တနံၣ်ညါကဲသးကဖဲးလၢဖးလဲၢ်လဲၢ်လီၤ တဲဝဲဒၣ် မ့ၢ်တနံၣ်ညါန့ၣ်ဒုး ပှၤဝဲဖဲးတကီလီၤလၢသၢပိလၢလွံၢ်ပိလံ လၢလွံၢ်နၤလံ နတထံၣ်န့ၣ် ပှၤတဝီ ပတဲဝဲဒၣ်သုခံဂၤသုဖဲးဃုာ်လဲၢ်လံအါ တဲဝဲဒၣ်တလဲၢ်ဘၣ် တဲဝဲဒၣ် ဘၣ်ဖံးဘၣ်မၤအီၣ်အံၤ ဘၣ်မၤအီၣ်လီၤ တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး အမုၢ်ဂၤဖါတံၢ်ခံဂၤန့ၣ်ဒုး ဖဲးဝဲဖဲအခိၣ်အဃၢၤက့ၤ နတထံၣ်န့ၣ်ဒုး ပှၤတပျုာ်ဖဲး တပျုာ်ဖဲး တပျုာ်ဖဲး တပျုာ်ဖဲးဒၣ်န့ၣ်ဒုး ပှၤန့ၣ်ဖးလဲၢ်ထီၣ်လံယဲနၤ ဒ်သိးလၢ အဝဲဒၣ် တၢ်ပိာ်မုၣ်ဒီးတၢ်ပိာ်ခွါဂၤဒုးဖဲးဝဲဝံၤလံ နတထံၣ်န့ၣ်ဒုး ဖဲးဝဲဝံၤကၠၢ်ကၠၢ်နးနးလီၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒုးပှၤ တဲဝဲဒၣ်, ပဖဲးသံၣ်ဖဲးဃုာ်ဒုးဝံၤလံ ပကက့ၤလီၤ တဲဝဲဒၣ်. ယံာ်ဘျီဒုးသုဝဲဟးက့ၤဒၣ်ဝဲဒၣ် ဖါတံၢ်တဂၤန့ၣ်, ယံာ်ဘျီဖါတံၢ်တဂၤဖဲးက့ၤလၢခံလၢလာ်, ကၢ်ကၢ်နးနး, ဖဲးဝဲဝံၤလံ, တထံၣ်န့ၣ်ဒုး ဖဲးဝဲဝံၤမုၢ်မုၢ်နီၢ်နီၢ်လီၤနၤတထံၣ်ဒုး ဖဲးဝဲဝံၤဘျီဒုးပှၤ တဲဝဲဒၣ်က့ၤဒံၣ်ဧၢ, တဲဝဲဒၣ်အံၤဒုးအခါမ့ၢ်ဘၣ်ဒုးဘၣ်ဒီး ပကဘၣ်လဲၤထီၣ်မံလၢသံၣ်လၢဃုာ် နၤတဲဝဲဒၣ်အၢ, ဒ်သိးလၢအပုၢ်ခီန့ၣ်ဒုး တၢ်ဟဲထီၣ်မံဝဲဒၣ်, ယံာ်ဘျီဒုးပှၤ အသံဂီၢ်ဟဲထီၣ်မံယံာ်ထီၣ်ထီလီၤဒွဲၣ်ဝဲမုၢ်မုၢ်နီၢ်နီၢ်, တ့ထီၣ်ဝဲအတိၤ တ့ထီၣ်ဝဲအဒဲကၢ်ကၢ်နးနး, နၤတထံၣ်န့ၣ်ဒုး တ့ထီၣ်ဝဲတိၤတ့ထီၣ်ဝဲဒဲမုၢ်မုၢ်နီၢ်နီၢ်, ဘၣ်ကိၢ်ဘၣ်ဂီၤလၢတၢ်နီတမံၤလၢၤ, တထံၣ်န့ၣ်ဒုးဝဲအိၣ်လီၤတထံၣ်န့ၣ် အိၣ်ဝဲဒၣ် ထိၣ်လီၤဝဲလံ, နၢ်ပၢၢ်, မ့ၢ်ဘုဖိဟုဖိဒုးတဘၣ်တဲဘၣ်, တဲဝဲဒၣ်ဂ့ၤတပှၢ်လီၤ, တၢ်န့ၣ်ဒုး, ပၢၢ်, တဲဝဲဒၣ်နီၢ်ဧၢ, တဲဝဲဒၣ်တနံၣ်ညါခဲဒုး ဘၣ်ဒီးကန့ၢ်တဘျုး, နၤတဲဝဲဒၣ်အၢ, ယၤတသ့ၣ်ညါလဲၣ် ပုၢ်ဒံၣ်ဧၢ, ပှၤတထံၣ်န့ၣ်ဒုးခံဂၤန့ၣ်ဒုး နၤကျီ, ယၤကျီကျီဝဲဒၣ် လဲၤထီၣ်ထီထီၣ်လံ, နၤတထံၣ်န့ၣ်ဒုး ပှၤအံၤ တဲဝဲဒၣ်က့ၤဒံၣ်ဧၢ, တဘၣ်သးဆံးတၢ်လီၢ်အိၣ်ဘၣ် တဲဝဲဒၣ်အၢ, မ့ၢ်တဲထံၣ်န့ၣ်ဒုးဝဲအိၣ်လီၤ နၤထံၣ်န့ၣ်ဒုး အဝဲအိၣ်ဝဲဒၣ်ဒုး တဲဝဲဒၣ်တဘၣ်ကိၢ်ဘၣ် တဲဝဲဒၣ်ပှၤ အနီၢ်န့ၣ်ဟးက့ၤလီၤလၢဟံၣ်ဘျီဘျီ ပှၤကၠီမ့ၢ်နဘုဂ့ၤ ယဖိဒိၣ်မုၣ်အတၢ်ဂ့ၤ ယမၤသးပုၢ်မးလၢလီၢ်ခံန့ၣ် သးဝဲဒၣ်ဒီးသးက့ၤလီၤလၢဟံၣ်ဘျီဘျီ ဘျီဘျီယါအံၤ ယံာ်ဘျီဒုး ပှၤ အပုၢ်န့ၣ်ဒုးကျီနီၣ်ကၠီမံအနီၢ်လဲၤထီၣ်ကျၢၤကျီတလီၢ်ဝံၤတသီဝံၤတသီ သီဝံၤတသီနၤတထံၣ်န့ၣ် တပျုာ်ကျီ တပျုာ်ကျီဝဲဒၣ်ဝံၤလံ, တထံၣ်န့ၣ်ဒုးပှၤကျီဒီးဝဲဒၣ်ဝံၤဝီလံ, နၤတဲဝဲဒၣ် တၢ်တဝီအံၤဒုးပှၤအီၣ်ကသ့ထီၣ်နၤပှၤ တထံၣ်န့ၣ်ဒုး အိၣ်ဒီးတတီၤဖိလီၤဒုးကျီဒီးဝဲလံ, တထံၣ်န့ၣ်ဒုး ကျီဒုးအဘုဒုးဆီၣ်ဒၢဆီၣ်ပျီလံ, တဘၣ်ကိၢ်ဘၣ်ဂီၤလၢၤဘၣ်, အဘုဒုးဆီၣ်ဒၢဆီၣ်ပျီဒုးပှၤတဲဝဲဒၣ်က့ၤဒံၣ် တဘၣ်သးဆံးဘၣ်, တထံၣ်န့ၣ်ဒုး ကျီဝဲဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ပှၤဘုဖိဟုဖိဒုး ပှၤမ့ၢ်ဒ်သူဒ်သးတၢ်အီၣ်တၢ်အီဒုးအိၣ်ဝဲဒၣ် မျိုးမျိုး မ့ၢ်တခီသူမ့ၢ်တခီသး မ့ၢ်လူၤခ့သး မ့ၢ်ဒံသးမ့ၢ်ဒါ သူဝဲဒၣ်အမျိုးဒီးမျိုး, နၤတထံၣ်န့ၣ်ဒုးပှၤ တဲဝဲဒၣ်က့ၤဒံၣ်ဧၢ ပဟးက့ၤလီၤဝံၤအီၣ်လၢတဘီပူၤန့ၣ် မ့ၢ်ဟးက့ၤဆါဒုးဘၣ်ဒီးကန့ၢ်အနံၤ ဒီးနၤတထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး အနီၢ်န့ၣ်ဒုး ဟးက့ၤလီၤဝံၤတၢ်လံ, နၤတထံၣ်န့ၣ်ဒုး ပှၤတဘီတဖျၢၣ်န့ၣ် တၢ်ပမ့ၢ်တဲဒုးအိၣ်ဒီးကၠီၤလိၣ်ဒီးကၠီၤပၤယဲ, တၢ်မ့ၢ်သုဝဲအိၣ်လၢတၢ်နၢၣ်ထံးန့ၣ် နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲအိၣ်လၢတၢ်နၢၣ်ထံးန့ၣ် တထံၣ်န့ၣ်ဒုး ပှၤဟးက့ၤလီၤကၠီၤဆါနၤတထံၣ်န့ၣ်ဒုး ပှၤတၢ်တနံၤတခီန့ၣ် ဘၣ်လၢ ကၠီၤပၤဖိခွါတဂၤဟဲလီၤဟးယ့ၣ်, နၤတထံၣ်န့ၣ် ကၠီၤပၤဖိခွါဂၤဒုးဟဲလီၤဟးလံ, ဟဲလီၤဟးတိဝဲဒၣ်လၢ တၢ်ဒီပုၢ်ဝဲၢ်ခံဂၤဟးက့ၤလီၤ ဝံဝဲဒၣ်ဒူသူဒံသးဟးက့ၤလီၤကၠီၤဆါပှၤပှ့ၤသ့သ့တနံၤပှၤပှ့ၤအီၣ်ပၢ ကၠီၤပၤဖိခွါဂၤဒုးဟဲလီၤတုၤလံ, ဟဲလီၤတုၤ ဘၣ်ဖဲဝဲဟးက့ၤလီၤတုၤ ဝဲပာ်လီၤဒံသးဒီးကၠီၤပၤဖိခွါန့ၣ်တုၤလီၤညီယ့ၣ်နၤတဲကဒါ ကၠီၤပၤဖိခွါဒုးတုၤလီၤလံ, ဖဲန့ၣ်ဒုး ပှၤတဲဝဲဒၣ်သုပမၤဒ်သူဒ်သးအါလံ, ပှၤတဲအီၤခွါမုၣ်ဂၤတၢ်မး ပှၤတဲအီၤကးက့ၤကၠီၤဆါဝဲဒၣ်အံၤန့ၣ်ဒုး ဒ်သိးလၢကၠီၤပၤဖိခွါတဂၤဒုး ပှၤတဲဝဲဒၣ် တၢ်ခါဒုးဖးဂ့ၤညါဒ်သး တၢ်ကပှ့ၤအီၣ်ဒဲးတဲဝဲဒၣ်, အဝဲပှ့ၤအီၣ်ဝဲဒ်သးန့ၣ် နၤတထံၣ်န့ၣ်ဒုး ဝဲပှ့ၤဝဲဒၣ်တၢ်ခဲလၢာ်ပျီတ့ၢ်လီၤတထံၣ်န့ၣ် ယံာ်ဘျီတဲဝဲဒၣ်ခွါမုၣ် တဲဝဲဒၣ်ဘၣ်က့ၤထီၣ်လီၤနၤ တဲဝဲဒၣ် ဟးက့ၤဟဲဟးကၢ်ဒီးတိၢ်နီၣ်သး ဟးက့ၤကၠီၤဒီးလၢခံဒီးအၢ မ့ၢ်တထံၣ်န့ၣ်ဒုး ကၠီၤပၤဖိခွါက့ၤလံ, က့ၤန့ၣ်ဒုး တုၤဝဲလၢ အတၢ်လီၢ်တၢ်ကျဲန့ၣ် ပှၤဒ်သးဘၣ်ဒုးဂ့ၤမး ဒ်မုၢ်သးပၢ ပှၤတဲဝဲဒၣ်အကစၢ်အီၤဒီးဒိၣ်တၢ်ဂ့ၤ နၤတဲဝဲဒၣ်ပှၤ ဝဲပှၤတဖျၢၣ်တဖျၢၣ်ပာ်ညီဒီးအိၣ်ဘူး အိၣ်ဒီးထူတဖျၢၣ်နၤတဲဝဲဒၣ် ပၢ ပၢ ဒီးဒ်သးတဖျၢၣ်ဒုး ပှၤအံၤ တဲဝဲဒၣ်ကးဘၢန့ၢ်က့ၤသး တထံၣ်န့ၣ် တၢ်ဂုၤတၢ်ဂၤန့ၣ် ဝဲဟ့ၣ်ဒုးအီၣ်ဝဲပှၤလဲၤဆီ အဝဲကစၢ်မၤက့ၤဝဲဒၣ်ထူတဖျၢၣ်န့ၣ် ပၢ တထံၣ်န့ၣ်ဒုး ကၠီၤဖိခွါဆိကမိၣ်ထီၣ်တၢ်လံ, နၤတထံၣ်ဒုးပှၤအံၤ, တၢ်ပိာ်မုၣ်တဂၤအံၤဒုး ဟဲက့ၤဆါတၢ်ဒီးအပုၢ်ဒုး, မ့ၢ်အတၢ်အိၣ်မ့ၢ်အမိၢ်ပၢ်အိၣ်ဒံးဧါဒုး သးတသ့ၣ်ညါဘၣ်ပှၤ, တနံၤတခီန့ၣ်ဒုး, ကၠီၤပၤဖိခွါန့ၣ် ကိးထီၣ်ဒီးအပျဲၢ်ဒီးအဘီၣ်လံ, နၤတထံၣ်န့ၣ်ဒုး ကိးထီၣ်ဝဲဒီးအပျဲၢ်အဘီၣ်ဒီး တဲဝဲဒၣ်တမ့ၢ်ဘၣ်, တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ, ပကလဲၤလီၤဟးလၢန့ၣ် တဲဝဲဒၣ်, ဒီးလဲၤလဲၤယၤဒီးအပျဲၢ်ဘီၣ်ကီဟဲ, လီၤန့ၣ်လီၤတုၤဝဲလၢ တၢ်ပိာ်မုၣ်ဒီး, ဘၣ်က့ၤဝဲလၢ တၢ်ပိာ်မုၣ်ဂၤဟးက့ၤပာ်လီၤဒီးဒ်သၣ်ဒီးဃဲ, နၤတထံၣ်ဒုး ပှၤဝဲတဲဒၣ်ခီမုၣ် တဲဝဲဒၣ်အံၤဒုး နမၤဒ်သၣ်ဒုးဖးဂ့ၤအါခွါ တဲဝဲဒၣ်တၢ်အိၣ်ကအံၤဒီး ပဖးက့ၤလီၤကၠီၤဆါကအံၤ, တဲတဲယံာ်ဘျီဒုး, ဝဲတဲဒ်သၣ်အိၣ်တဖျၢၣ်န့ၣ် မ့ၢ်နကဆါယံာ်ဆံးအါလဲၣ်, သးက့ၤကၠီၤဒုးတုၤသးကိးလီၤဘၣ်ဒုးဝံၤညီလံနၤ တဲဝဲဒၣ်ခီမုၣ်ဧါ, အ့ဒီးနကိးလီၤဘၣ်ဝံၤဘျီဒီးနအီၣ်န့ၣ်ဝဲဒၣ် ဝဲတဂၤတခီဒုးအီၣ်တသ့ဒီးမၤဒ်လဲၣ် တဲဝဲဒၣ်နတၢ်အံၤန့ၣ်, ဒီးသ့ၣ်ညါက့လဲၣ်, ယံာ်ဘျီဒီးဝဲကွၢ်တထံၣ်န့ၣ်ဒုး ဝဲပှ့ၤဝဲမၢပျဲၢ်ကိးဖဲန့ၣ်နၤ, ကိးလီၤကိးလီၤကိးလီၤ အိၣ်ဂ့ၤဒီးတဖျၢၣ်ဒီး တၢ်အိၣ်ဒီးတဖျၢၣ်ဒီးနၤ ပှၤအံၤ ဘၣ်မၤဒ်လဲၣ် နတဲဝဲဒၣ်နတၢ်အံၤဒုး, ခီမုၣ်ဒီးသ့ၣ်ညါက့လဲၣ်, ပဘ့လၢန့ၣ်ခီဒီး ပဘ့လၢလၢဘၣ်ဒီးပအိၣ်ကၠၢ်ကၠၢ်န့ၣ်ဘျီဒီး မ့ၢ်ကၢ်နတၢ်ဟဲဝံၤအါဒီး ဝဲကၠီၤထီၣ်ဝဲဒီးအကုဒီးအဃ့ဒီး ဝဲက့ၤထီၣ်လၢအဒၢးန့ၣ် ဘၣ်ဒီးဖဲအဒၢးခီၣ်ထံးဒီး ပှၤလုၢ်အီၣ်တၢ်ဆါအီၣ်တၢ်ကအိၣ်, ဝဲက့ၤထီၣ်လၢအဒၢးပူၤန့ၣ် ဝဲဆိကမိၣ်က့ၤနၤတၢ်မုၢ်န့ၣ် ပှၤဝဲတဂၤခီအိၣ်, အါ တဲဝဲဒၣ်ခွါဧၢ, သးဆံးတဂ့ၤ တဲဝဲဒၣ်အံၤဒုး ယက့ၤပာ်ဖှိၣ်န့ၢ်နၤ တဲဝဲဒၣ်အံၤဒုး, အါ ဒီးဝဲတဂၤခီဒီး တၢ်နမၤန့ၣ်ဒီး အိၣ်လၢပစုပူၤခါဒီးပတထံၣ်ဒီး ကွၢ်ယံာ်ဘျီဒုး အဝဲလဲၤဘ့ဒ်သၣ်လီၤ တထံၣ်ဒုး ဝဲဟးက့ၤတရူးကွၢ်တရူးကွၢ် ဘၣ်ဒီးကအိၣ်တဖျၢၣ် နၤ ဖီလီၤဝဲတၢ်ဖျၢၣ်ဒုး အိၣ်ကဲဃဲ ဝဲမ့ၢ်တထံၣ်ဒုး ပှၤဝဲဘ့ဘ့ဘ့ဟးက့ၤဖီလီၤအိၣ်ခံဖျၢၣ်, ဒ်သၣ်န့ၣ် ကၠီၤပၤဖိခွါဒၣ်န့ၣ်ခံဖျၢၣ်, ကၠီၤပၤဖိခွါပှ့ၤအီၣ်ဒၣ်န့ၣ် မ့ၢ်ဝဲခံဖျၢၣ်, ဒီးဝဲကစၢ်တၢ်န့ၣ်ခံဖျၢၣ်လီၤ တဲဝဲဒၣ်, ပုၢ်ဒ့ခွါဧၢ, တဲဝဲဒၣ်အံၤဒုး, တၢ်ခံဖျၢၣ်အံၤဒုး, ဒ်သၣ်ခံဖျၢၣ်ဒုး ပအီၣ်တသ့ဘၣ်, ဒီးဘၣ်မလီၤ နီၢ်အီၣ်တသ့အါ, တဲဝဲဒၣ်, ဒ်သၣ်ခံဖျၢၣ်ဒုး ပူၤအိၣ်ဒီးထူ, အ့ ဒီးဖုလဲၣ်, ဒီးကွၢ်ဒီးမ့ၢ်ကဲ ကွၢ်ဝဲတဂၤကွၢ်မ့ၢ်ကဲ, မ့ၢ်တထံၣ်န့ၣ်ဒုး အသုဝဲအိၣ်လီၤနၤ တထံၣ်န့ၣ်ဒုး ဝဲဟးက့ၤလီၤက့ၤဆါတၢ်လၢခံလၢလာ်စ့ၢ်, ဝဲတဂၤလဲၤပှ့ၤအီၣ်န့ၣ်တၢ်တအိၣ်လၢၤဘၣ်, အိၣ်ပှဲၤန့ၣ်, ယံာ်ဘျီဒုး အိၣ်ပှဲၤန့ၣ်ဘျီဒုး, အဝဲမၤတဘၣ်လၢၤဘၣ် တထံၣ်န့ၣ်ဒုး ဝဲအိၣ်, ဝဲကၢ်န့ၣ်လီၤ တထံၣ်န့ၣ်ဒုး, ဝဲအိၣ်ဘျီဒုး မၤအီၣ်သံးမၤအီၣ်ဃုာ်ပၢ်, တထံၣ်န့ၣ်ဒုး ကူးဘုကူးဃုသဲး ဝံၤလၢာ်လံ, နၤတထံၣ်န့ၣ် ကူးဘုကူးဃုသဲးဝံၤ မူးမူးနီၢ်နီၢ်ကၠၢ်ကၠၢ်နးနး, ယံာ်ဘျီဒုးဟးက့ၤမၤဝဲဒၣ်လၢအဃုာ်, ကဘျီဒုးဟးက့ၤမၤဖှိၣ်ဒီးက့ၤဝဲမူးမူးနီၢ်နီၢ်, ဟးက့ၤဝံပာ်ထီၣ်ဝဲဖဲအဒဲန့ၣ် တနီၤတၢ်ဘုလွံၢ်နၤညါဒီး, ပာ်ဝဲဖဲအဒဲန့ၣ်တနီၤ ဟးက့ၤပာ်ဝဲလၢတနီၤ, တၢ်အိၣ်ဝဲန့ၣ် တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤနီတမံၤလၢၤဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဘၣ်သူၣ်ဆံးသးဆံးတၢ်လီၢ်တအိၣ်နီတမံၤဘၣ်, အိၣ်ဝဲဒၣ်, ယံာ်ထီၣ်ထီထီၣ်လံ, နၤတထံၣ်န့ၣ်ဒုး ပှၤဝဲမၤဝဲဒၣ်ဝံၤလၢာ်ကျီတ့ၢ်, နၤတထံၣ်န့ၣ် ဟးက့ၤဝံပာ်ဝဲဒၣ် ဒ်သူဒ်သၣ်လၢအဟံၣ်လၢအဃီဒုးအိၣ်ဒီဒူၣ်နၤ ဃုဖီကီၢ်တအိၣ်လၢၤ အိၣ်လွံၢ်ဖျၢၣ် တၢ်အိၣ်လွံၢ်ဖျၢၣ်န့ၣ်လီၤနၤ အါပှၤ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်ဘၣ် တၢ်လွံၢ်ဖျၢၣ်ညါဒီး တထံၣ်န့ၣ်ဒုး အဝဲအိၣ်လီၤနၤ တထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အဝဲ တပျုၤမၤ, တပျုၤမၤဝဲတၢ်န့ၣ်ဒုး ပှၤအီၣ်ဘုအီၣ်ဟုဒုးလၢပှဲၤထီၣ်လံ, နမၤပုၢ်ဒ့ခွါဂၤန့ၣ်ဒုး, ဒ်သူဒ်သၣ်အိၣ်ဝဲဒီးလဲၤလီၤဆါဝဲန့ၣ် ဘၣ်ဒီးကဘၣ်လဲၤဆါတၢ်ကိးတကဲနၤ, တၢ်တနံၤတခီန့ၣ်ဒုး စီၤပၤဖိခွါန့ၣ်ဒုး ပှၤဟဲလံ, နတထံၣ်န့ၣ်ဒုး စီၤပၤဖိခွါဟဲတုၤလၢတၢ်လီၢ်လံ, တထံၣ်န့ၣ်ဒုး ပှၤတဲဝဲဒၣ်ခွါမုၣ် တဲဝဲဒၣ်အံၤဒုး မ့မ့ၢ်နၤတဂၤဒုး တဲဝဲဒၣ် မ့ၢ်တၢ်န့ၣ်တၢ်န့ၣ်က့ၤခံဖျၢၣ်တဲဝဲဒၣ်, ပ ပှၢ်တထံၣ်န့ၣ်ဒုး မၢစီၤပၤဖိခွါဟဲစိာ်ပၠးဝဲဒီး အပှၢ်အုးဒီးအိၣ်ဒံးသိးသိးလီၤနၤတထံၣ်ဒုး ပှၢ်မ့ၢ်တထံၣ်န့ၣ်ဒုး ဝဲတဘၣ်ကိၢ်ဘၣ်ဂီၤလၢၤတၢ်လၢၤဘၣ်, တထံၣ်န့ၣ်ဒုးဝဲအိၣ်လီၤနၤတထံၣ်န့ၣ် ပှၢ်စီၤပၤဖိခွါတဲအီၤဒုး ဒ်သၣ်ဒုး အိၣ်မးဒီးကၠီၤဝဲဒုးက့လီၤ တဲဝဲဒၣ်အါ, တဲဝဲဒၣ်တၢ်ဟ့ၣ်ပှၤဒီး ပှၢ်မ့ၢ်တထံၣ်န့ၣ်ဒုး ဝဲဖံးဝဲမၤဝဲဒၣ်မၤတၢ်ဆူၣ်ဂ့ၤမး, နၤတထံၣ်န့ၣ် ပှၢ်ဒီးစီၤပၤအီၤဒုး ဟဲလီၤဟးက့ၤ, စီၤပၤဖိခွါဒီးဟဲလီၤဟးဒုး အပၢ်န့ၣ်ဟဲလီၤဟးဝဲတထံၣ်ဃီ ပှၢ် ဟဲလီၤဟးကွၢ်ဝဲဒၣ်ဝး ဝးဝးဝးကွၢ်ဝဲဒၣ်အုး ဒီးတၢ်လီၢ်လိၣ်တၢ်မူတၢ်နီၤန့ၣ် အိၣ်ဒီးထံအိၣ်ဒီးနိသဲးပူၤ တၢ်လီၢ်လိၣ်တၢ်ကးနၤ, နတထံၣ်န့ၣ်ဒုး ပှၢ် န့ၣ်ဒုးစီၤပၤန့ၣ်ဟဲတ့လီၤညီ ဖၠါတဖျၢၣ်ဖဲန့ၣ် တဲဝဲဒၣ်ဖိဒိၣ်မုၣ် တဲဝဲဒၣ်ဖၠါတဖျၢၣ်ဒုး အံးလီၤကွၢ်လီၤနၤထံ တဲဝဲဒၣ်အၢ သီခါန့ၣ်ဟဲအိၣ်ပၢ်သံပၢ်ဟဲန့ၣ် မ့ၢ်ဘျီစီၤပၤဟဲတ့ဝံၤလံ နတထံၣ်ဒုးတၢ်လီၢ်လိၣ်ဘၣ်ဒီးတၢ်ကလဲၤထီၣ်က့ၤလီၤတဲပၠးတၢ်န့ၣ်ဒုး စီၤပၤဟဲတ့အီၤမုၢ်မုၢ်နီၢ်နီၢ် ထံၣ်န့ၣ် စီၤပၤဟဲတ့လီၤဒီးဖၠါတဖျၢၣ်ဝံၤလံ နတဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ်အံၤဒုး နၤဒုးတမ့ၢ်လၢၤလၢပှၤဖှီၣ်ပှၤယာ်ဘၣ် တဲဝဲဒၣ်အံၤဒုး မ့ၢ်လၢပှၤတၢ်အိၣ်တၢ်ယၢၤလီၤ သးသ့ၣ်ညါလံ နကဘၣ်အံးထွဲကွၢ်ထွဲဖၠါအါ သးအံးထွဲကွၢ်ထွဲဖၠါတသ့ တဲဝဲဒၣ် ကဘၣ်ဝဲလၢသးပုၢ်သဲးမတၤသဲးပၣ်န့ၣ် တဲဝဲဒၣ် အၢ တဖဲကမၤန့ၣ် ပှၢ် မ့ၢ်တထံၣ်န့ၣ်ဒုး အပုၢ်န့ၣ်ဒုး ပှၢ် စီၤပၤဟဲတ့လီၤညီဖၠါတဖျၢၣ်လံ ဖဲ သီခါမ့ၢ်တအီဘၣ်ဆိဘၣ်ဒီး ဘၣ်အီနၤ ပှၢ် တထံၣ်န့ၣ် အဝဲလုၢ်အီၣ်သီခါလံ တထံၣ်န့ၣ်ဒုးလုၢ်အီၣ်သီခါ သီခါယံာ်ဘျီဒုးသီခါ အိၣ်ဖဲန့ၣ်ဒုး ပှၤတဘုဒီးပှၤဟဲဆှၢနၤတထံၣ်ဘၣ် တဘၣ်ကိၢ်ဘၣ်ဂီၤလဲၣ် တထံၣ်န့ၣ်ဒုး အဝဲအိၣ်လီၤတထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး တဲဝဲဒၣ်အံၤဒုး တမုၢ်သ့ၣ်တခွါသ့ၣ်ဧၢ တဲဝဲဒၣ်အံၤဒုး သးအိၣ်ဖဲအံၤဒုး ပှၤသးမၤဒီးကၠီဒီးဖၠါဒုး မၤသးသးတၢ်အိၣ်ထီၣ်ကဲးကဲးလံကဲးနၤ တဲဝဲဒၣ် သးသးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး ပှၤတဲအီၤဒီး တၢ်စီၤပၤဟဲပာ်လီၤန့ၢ်နၤ တဲဝဲဒၣ်မၤကွၢ်မူနီၢ်နၤ ပှၢ် မ့ၢ်တထံၣ်န့ၣ်ဒုး အဝဲအိၣ်ဒၣ်န့ၣ်ဒုး ယံာ်ထီၣ်ထီထီၣ်လံ နၤတထံၣ်န့ၣ်ဒုး အိၣ်ဒၣ်န့ၣ်ဒုး ဖးယံာ်ထီၣ်လံ ယံာ်ဘျီဒုး ပှၢ်တၢ်အီၣ်န့ၣ် မၤသးလီၤဆှၢနၤ ဝဲလဲၤဆါဝဲဒၣ် အဝဲဒၣ်အတၢ်လီၢ် အတၢ်န့ၣ် ဒ်သၣ်န့ၣ်တဖျၢၣ်နၤဝဲလီၤ ဒီးစီၤပၤတဲအီၤလဲၤထီၣ်ဆါလၢ စီၤပၤအံၤန့ၣ် ပှၢ်စီၤပၤဖိခွါတိၢ်နီၣ်က့ၤနၤတထံၣ်န့ၣ် တိၢ်နီၣ်ဒီးခွါမုၣ်နကလဲၤဖဲလဲၣ် အါ တဲဝဲဒၣ်သးဘၣ်ဆါသးဒ်သၣ်တဖျၢၣ် တဲဝဲဒၣ် လၢနပၢ်အိၣ်အံၤ သးမ့ၢ်အဲၣ်ဒိးဆါသးဒ်သၣ်ဘျီဒုး တဲဝဲဒၣ်တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး ဒီးသီခါဒီးကအီၣ်ဘၣ်ဝဲဆိဒီး မုၢ်မုၢ်နီၢ်နီၢ်ယဲၢ်ယၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲလဲၤထီၣ်ဆါဒ်သၣ်ဝံၤလံ စီၤပၤပှ့ၤတၢ်တထံၣ်အီၤ က့လဲၤလဲၤနၤ ဘၣ်ဟ့ၣ်လီၤဝဲဒၣ် အစ့န့ၣ်နွံဝီနၤ စီၤပၤတဲ အၢ ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး ပှၢ်မ့ၢ်တထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုးကွၢ်ဝဲဒၣ်သီခါတပၤန့ၣ် သီခါဂီၤဖဲကအီၣ်ဘၣ်သးသ့ၣ် ဟးက့ၤလၢအဒၢးပှၤတၢ်စူၤခါဝဲမၤပျၢ်နၤ တထံၣ်န့ၣ်ဒုး တၢ်မုၣ်န့ၣ်ဒုးမၤလဲၤသံ တထံၣ်န့ၣ်ဒုးမၤဝဲဒၣ်ဒီဒူၣ်ဒီထၢဘၣ်ကိၢ် ဘၣ်ဂီၤအလီၢ်အိၣ်ဧါ တၢ်မုၣ်န့ၣ်ဒုးတပျုာ်မၤလဲၤသံ အထံၣ်တန့ၢ်ဘၣ် ပှၢ်မ့ၢ်တထံၣ်ညါန့ၣ်ဒုး အိၣ်ဝဲဒၣ်န့ၣ်ဒုး ပှၢ်တဲဝဲဒၣ်ဖုသီခါဧၢ အံၤဒုး ခဲဂီၤတနံၤဒုး သးကမၤဘူၣ်တၢ်လီၤ နၤ ဖုသီခါတဲအီၤ မ့ၢ်နကမၤဘူၣ်ဧါ တဲဝဲဒၣ် တၢ်ဘူၣ်ဒုးအိၣ်ဒီဒူၣ် နၤတဲဝဲဒၣ်အံၤဒုး တထံၣ်န့ၣ်ဘၣ်လၢတၢ်ယီၤထီၣ်လံက့ၤ ဘၣ်ဒီးတဲပျးဘၣ်လၢတၢ်လါနီၢ်ဆိလဲၣ် တဲပျးဒၣ်န့ၣ် ဝဲမၤဘူၣ်ထီၣ်တၢ်လံ နၤတထံၣ်န့ၣ်ဒုး ပှၤဖံးဝဲဒီးပှၤတမူဒီးတကိး ပှၤအိၣ်ဖဲန့ၣ်ဒုး ဒီဒူၣ်ဒီထၢနၤ ပှၤကနၤနၤတထံၣ်န့ၣ်အါ ပှၤတဲပှၤဝဲဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်ဖိသၣ်မုၣ်ဂၤဒုး ပှၤတထံၣ်န့ၣ်ဒုး ဒ်သိးလၢတၢ်ဖုပီၢ်ဂၤနၤ တဲဝဲဒၣ်ဖိဒိၣ်မုၣ်တၢ်ပိာ်ခွါန့ၣ်ကွၢ်အါ တဲဝဲဒၣ်သးဟံးတသ့ဘၣ် တဲဝဲဒၣ် သးတၢ်အဲၣ်တီဒုးအိၣ်လၢစီၤပၤအိၣ်လီၤ တဲဝဲဒၣ်အံၤ တထံၣ်န့ၣ်ဒုး ပှၤ စီၤပၤနၢ်ဟူထီၣ်လံ, ဒီးတၢ်အဲၣ်တီတအိၣ်ဒီးဖုလဲၣ်, ဒီးတသ့ၣ်ညါလဲၣ်, တထံၣ်န့ၣ်ဒုးပှၤ အဝဲလဲၤထီၣ် စီၤပၤဟဲလီၤလံနၤ, စီၤပၤဟဲလီၤလၢအအိၣ်န့ၣ် စီၤပၤတဲအီၤ ဒီးနတၢ်အဲၣ်တီဖုလဲၣ်ဧါ, တဲဝဲဒၣ်သးတၢ်အဲၣ်တီဒုးနဖိခွါလီၤ, သးဖိခွါဒုးမံၤ တထံၣ်န့ၣ်ဒုး ဖိခွါက့ၤပာ်ကိးသူၣ်ဒံသၣ်ခံဖျၢၣ်န့ၣ်ဒုး အိၣ်ဒၣ်သးကနၤ, တထံၣ်န့ၣ်ဒုး အပၢ်ဟဲကးလံ ဖိခွါဧၢ, တၢ်မုၣ်န့ၣ်မ့ၢ်နကမၤညီဒီး အါ သ့ၣ်ညါလဲၣ်ပၢ်ဧၢ, ကွၢ်လၢသုလီၤ တဲဝဲဒၣ် အါ တထံၣ်န့ၣ်ဒုး ပလဲၤပာ်န့ၢ်ဒီးကၠီဒီးအဖံအသီခါအီၤဒီးတသံဘၣ်ဒုး အသးဖိခွါမ့ၢ်ဟံးဒုးဘၣ်ဒီးကကဲ ပှၤမ့ၢ်တထံၣ်န့ၣ်ဒုး ဝဲအိၣ်လံ အိၣ်ဝဲဒၣ်သၢသီလွံၢ်သီလီၤဒုး ပှၤလဲၤကးတၢ်ပိာ်မုၣ်လံ နၤတထံၣ်န့ၣ်ဒုး အဝဲလဲၤကးဝဲတၢ်ပိာ်မုၣ်လံ တထံၣ်န့ၣ်ဒုး တၢ်ပိာ်မုၣ်ဘျီဒုးတဲညါဘၣ်လဲၣ် ကွၢ်လၢစီၤပၤဖိခွါမ့ၢ်အဲၣ်သးဒီးသးကဘၣ်အဲၣ်လီၤ တဲဝဲဒၣ်, မ့မ့ၢ်ကးန့ၣ်ဒီးကးန့ၣ် နမ့ၢ်တထံၣ်န့ၣ်ဒုး ပှၤ စီၤပၤဒုးဒီးတၢ်တထံၣ်န့ၣ်ဒုး ပှၤသူၣ်ခုသးခုဝဲက့ၤ န့ၣ်ထီၣ်ဒီးအဒဲးလၢနတဂၤဒီး ပှၤမ့ၢ်အဒဲးလၢအဂုၤအဂၤဒုး အိၣ်ဝဲ အိၣ်ဒီဒူၣ်နၤ, အဝဲအဖိသဒါအိၣ်ဝဲတဂၤ န့ၣ်လီၤစီၤပၤန့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်က့ၤဒံၣ်ဧၢ တဲဝဲဒၣ်အံၤဒုး နီၢ်ဒုးကဖျီသးလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဟးတဲဝဲပှၤဒူပှၤသဝီဖဲန့ၣ်ဒုး ပှၤဒီးတၢ်ဝ့ၢ်တဖျၢၣ် ဒီးစီၤပၤအိၣ်ဝဲတဂၤ တဲဝဲဝံၤလၢာ်လံ နမ့ၢ်တထံၣ်ဒုး တဲဝဲဝံၤဘျီဒုး ပှၤဒိထီၣ်တၢ်ဒိသ့ၣ်ဖီမ့ၤထီၣ်လံ တဂၤဝံၤတဂၤ တဂၤဝံၤတဂၤနၤ မ့ၢ်ကန့ၣ်ဒုး ဝဲဒိသ့ၣ်ဖီမ့ၤကကနၤနၤဝံၤလၢာ်လံ နမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး အါ ဘၣ်ကိၢ်ဘၣ်ဂီၤလီၤအိၣ်ဧါ တဲဝဲဒၣ်အံၤလီၤဒုး ပှၤဒိသ့ၣ်ဖီမ့ၤ မံလၢာ်လံ မ့ၢ်တထံၣ်န့ၣ်ဒုး ပှၤဟဲအီၣ်မူလံ နတထံၣ်ဒုး ပှၤဟဲအီၣ်မူဝဲဒီဒူၣ်ဒီထၢ ပှၤမၤတၢ်ဒုးကကနၤနၤ အနၤတထံၣ်န့ၣ်ဒုး မၤတၢ်မူနီၤလီၤနၤ တၢ်မုၣ်န့ၣ်ဒုး မၤဝဲဒၣ်လၢစီၤပၤအီၣ် စီၤပၤအီၣ်လီၤဆီလၢပှၤန့ၣ်န့ၣ် တဲဝဲဒၣ်တမူတကိးန့ၣ် လၢစီၤပၤအီၣ်တၢ်န့ၣ် တဘၣ်မၤလီၤဆီ တမူတကိးကီအိၣ်တဂၤခံဂၤက့ၤ နမၤစီၤပၤတၢ်အီၣ်ဒုးထံဆါ စီၤပၤဟဲတုၤလံ တၢ်ဖိခွါဟဲဖျီသးဝဲန့ၣ် ကဘၣ်ဟဲဝဲတီတုၤ စီၤပၤဟဲတုၤလံ နမ့ၢ်တထံၣ်ဒုး စီၤပၤတဲပှၤတထံၣ်ဒုး ကဘၣ်အီၣ်မ့ၤလီၤ နတထံၣ်ဒုး စီၤပၤန့ၣ်အီၣ်မ့ၤလံ နတထံၣ်ဒုးအီၣ်မ့ၤဝဲလၢ အဝဲဒၣ် အီၣ်ဝဲမ့ၤဒီး ပှၤမ့မ့ၢ်တခါဒုးနၢမူဒၣ်ညါန့ၣ် နအ့ၣ် မ့ၢ်ကလဲၣ် နမ့ၤခါဒီးနၢမူထီၣ်ဒီးတဘၢဘၢအံၤ အါ တသ့ၣ်ညါဘၣ် မ့ၤခါဒုးနၢမူထီၣ်တဘၢဘၢန့ၣ်ဒုး ကျၢလိာ်သးဘၣ် နတထံၣ်န့ၣ်ဒုး တထံၣ်န့ၣ်ဒုးဝဲအိၣ်လီၤနၤစီၤပၤန့ၣ် အီၣ်မ့ၤအီထံဝံၤလံ ဒီးမိၢ်ဝၤခံဂၤန့ၣ် ပှၤ တဲဝဲဒၣ်ပအီၣ်မ့ၤတခါဒုးလီၤဆီဘၣ်ပှၤ နတဲဝဲဒၣ်ပှၤမုၣ်ဂၤဒီးလီၤဆီနာ်က့ပမၤ ဘၣ်မၢ တဲဝဲဒၣ်တဲအဝၤန့ၣ် အါ တဲဝဲဒၣ် မ့ၢ်မတၤဒုးနၢမူလဲၣ် သ့ၣ်ညါဘၣ် တဲဝဲဒၣ် ဘျီဒုးပှၤ ဝဲအိၣ်ဝဲတတီဖိ ဖဲန့ၣ်ဘျီဒုးလၢ ဘၣ်က့ၤအီၣ်က့ၤဒါက့ၤလၢစီၤပၤဟံၣ်လီၤ. စီၤပၤဒိလီၤဆီ ဒိလီၤဆီ ဒိလီၤကျီၢ် ဒိလီၤပနၢ်ဒုး ပှၤဖီတၢ်ညါဒုး အနၢမူကန့ၣ်ဒုးတအိၣ်ဘၣ်. အါ တထံၣ်န့ၣ်ဒုး အဝဲမၤတဘၣ်ဘၣ် နၢမူဒုးတအိၣ်ဘၣ်. ပှၤမ့ၢ်တထံၣ်န့ၣ်ဒုး ဒ်သိးလၢ အဝဲဒၣ်တၢ်နၢမူယါဒုးတအိၣ်နီတလိၣ်ဘၣ် နဃုနၢပျးဝဲဒၣ်လၢတၢ်ကဆူၣ်ခိၣ် လၢတၢ်ကဆူၣ်ခိၣ်တအိၣ်ဘၣ် တဲဝဲဒၣ်အါ မတၤဒုးမ့ၢ်အိၣ်လဲၣ် တသ့ၣ်ညါဘၣ်. ပှၤ ယံာ်ဘျီဒုးဝဲအိၣ်လီၤ နတထံၣ်ဒုး ပှၤ ဖျီဖိလံ နတထံၣ်ဒုး ဖျီဖိ ဖိ ဖျီသးလၢန့ၣ်ဝံၤဟးက့ၤဂၤဒုး ပှၤ တပျုာ် ပျုာ်ဖျီဖျီဒုး ပှၤဒ်သိးလၢအဖိခွါန့ၣ်ဒုး ပှၤ တကျၢၤဘၣ် နတထံၣ် ဒ်သိးလၢအမါန့ၣ်ဒုးကျၢၤနၤ လဲၤမၤန့ၢ်ဝဲဒုးသၣ်န့ၣ်တက့ၢ်ဖၢလီၤပူၤ ပှၤစီၤပၤအီၣ်တထံၣ်ဒုး ပၢ တဲဝဲဒၣ်တၢ်နၢမူနၢဆၢခါယဲၢ်အံၤ လၢတၢ်သူၣ်ဒိၣ်ပၢအံၤ မ့ၢ်တၢ်နၢမူနၢဆၢဟါညါန့ၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ ကွၢ်ကွၢ် တဲဝဲဒၣ်အံၤဒုး ကွၢ် ပှၤကွၢ်နၤဒီး ပှၤထံၣ်တၢ်နီတမံၤဘၣ်နၤ တဲပျးတၢ်ဒုး တထံၣ်ဝဲနီတမံၤဘၣ်, တထံၣ်န့ၣ်ဒီး အဝဲအိၣ်လီၤနၤ တထံၣ်န့ၣ်ဒီး အဝဲအိၣ်ဝဲဒၣ်ယံာ်ထီၣ် ထီထီၣ်လံ, နၤတထံၣ်ဒီး အိၣ်ဝဲဒၣ်ယံာ်ထီၣ်ထီထီၣ် မူးမူးနီၢ်နီၢ်ထီၣ်ဘျီဒီး ပှၤဖျီသးဘျီဒီး ဝံၤလံ, နၤတထံၣ်န့ၣ်ဒီး ပှၤတဲဝဲဒၣ်အံၤဒုး သးကဘၣ်တ့လီၤန့ၢ်သးဒဲဟံၣ်တဖျၢၣ်, နၤတထံၣ်န့ၣ် ပှၤတီပာ်န့ၣ်ဒုး ဘၣ်တ့လီၤဖဲန့ၣ်လီၤ. ပှၤမ့ၢ်တထံၣ်န့ၣ်ဒုး ပှၤတ့လီၤန့ၢ်အဒဲဟံၣ်အဒဲဃီ ကၢ်ကၢ်နးနးလံ, နၤတထံၣ်န့ၣ်ဒုး တ့လီၤဝဲမူးမူးနီၢ်နီၢ်, နၤတထံၣ်န့ၣ် တ့လီၤဝဲကၢ်ကၢ်နးနး, တဲဝဲဒၣ်အံၤဒုး ဒဲဧၢ တဲဝဲဒၣ်, နဘၣ်အိၣ်ဖဲအံၤလီၤ, တဲဝဲဒၣ်နဘၣ်ကွၢ်တသီခါခံပာ်အံၤလီၤ. မ့ၢ်တထံၣ်န့ၣ်ဒုး အဒဲန့ၣ်ဒုးအိၣ်ဝဲဖဲန့ၣ်ဒီး ကွၢ်ဝဲဒၣ်သီခါတုၤလၢအပုၢ်တဂၤန့ၣ်ဒုး ဖိသၣ်ခွါထီၣ်မူးနီၢ်လံ, နၤတထံၣ်န့ၣ် ဖိသၣ်ခွါထီၣ်ကၢ်ကၢ်နးနးလံ, တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ် ပှၤ တၢ်နီတမံၤဒီး စီၤပၤဒီး ပှၤဝဲမၤတၢ်တၢ်ပှၢ်နၤ အပုၢ်န့ၣ်ဒုး ပှၤမၤဒ် ဒ်အါထီၣ်အကၠီအမါမါ ကၠီဝဲဒုး ပှၤတပျဲၢ်ဒီးဘီၣ်မၤဘၣ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, နၤတထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ်, မၤတၢ်မၤဒုးမၤတပှၢ်, တပျုၤမၤ တပျုၤမၤဝဲဒၣ်ဒုး တဲကၠီဒုး သးဖိသၣ်ခွါလံ, အံၤဒုး သးကဘၣ်ဟးတပျၢ် တဲဝဲဒၣ်အၢ, တထံၣ်န့ၣ်ဒုး အါလၢတၢ်ယီၤခါလီၤ, တထံၣ်န့ၣ်ဒုး အပုၢ်ဒ့ခွါန့ၣ်ဒုး ပှၤစံၣ်လီၤလံ, နၤတထံၣ်န့ၣ် တဲအနီၢ်န့ၣ် 7 နံၣ်ဒုးသးခါက့ၤလီၤအံၤ, အနီၢ်ဒီး 7 နံၣ်ဘျီဒုးဖးယံာ်အါ, သ့ၣ် 7 နံၣ်ဒုးမီၤကီးလီၤ တဲဝဲဒၣ်, မ့ၢ်ဘၣ်ဒီးအါမံၤ တထံၣ်န့ၣ်ဒုးဝဲလဲၤလီၤနၤတထံၣ်န့ၣ်ဒုး အဝဲလဲၤလံ, တထံၣ်န့ၣ်ဒုးလဲၤ လဲၤလဲၤလဲၤ ပှၤဟးဝဲဒၣ် တထံၣ်န့ၣ်ဒုး ပှၤတၢ်လီၢ်တၢ်ကျဲဒုး ပှၤဝဲလဲၤတုၤဝဲလၢ အဝဲဒၣ် တၢ်ပိာ်မုၣ်အိၣ်တဂၤအိၣ်ယ့ၣ် နၤတဘူးဘၣ်, တထံၣ်န့ၣ်ဒုး ပှၤဝဲလဲၤဟးဝဲလၢ တထံၣ်န့ၣ် ပှၤတဲပှၤပိာ်မုၣ်ဖဲန့ၣ်ဒုး ပှၤစီၤပၤဖိခွါဟဲညါဒီဒူၣ်ဒီထၢနၤ ပှၤတဲဒိၣ်ပိာ်မုၣ်ဂ့ၤမး အါမ့ၢ်ဘၣ်လဲၣ်အါမံၤ, တထံၣ်ဃီန့ၣ်ဒုး အဝဲတထံၣ်န့ၣ်ဒုး ဝဲကမၤဒ်လဲၣ်, တထံၣ်န့ၣ်ဒုး ဝဲလဲၤဟးဝဲလၢ အဟံၣ်န့ၣ်နၤ, လဲၤဟးလၢအဟံၣ်ဘျီဒုး ပှၤတဲအီၤဒီး ခွါဖိ တဲဝဲဒၣ် မ့ၢ်နကလဲၤဝဲလဲၣ် တၢ်ဟဲဟးဖဲလဲၣ် တဲဝဲဒၣ်, သးကဟဲဟးကွၢ်လၢသုဟံၣ်လၢသုဃီအံၤ, မ့ၢ်မုာ်ယၤဒီးတဲဘၣ်က့လဲၣ်, တထံၣ်န့ၣ်ဒုး ဝဲလဲၤတုၤလၢ စီၤပၤဖိမုၣ်အိၣ်န့ၣ် တထံၣ်န့ၣ် စီၤပၤဖိမုၣ်ဒီးတဂၤယ့ၣ် ဝဲလဲၤတုၤလံ, နၤတထံၣ်ဒုးလဲၤတုၤဘျီတဲသကိးဒၣ်ကနၤ, နၤတထံၣ်ဒုး အါတဲဝဲဒၣ်, နၤအံၤခွါမုၣ် စီၤပၤဖိမုၣ်လၢ, စီၤပၤဖိမုၣ်, အိၣ်ဒီးစီၤပၤဖိမုၣ်တဂၤဒုး တဲဝဲဒၣ်ဘၣ်ကိၢ်ဘၣ်ဂီၤလီၤအိၣ်ဝဲလဲၣ်, နၤတဲဝဲဒၣ်, အါ ဝဲတဂၤခီဒုးဘၣ်ကိၢ်ဘၣ်ဂီၤလီၤအိၣ်ဧါ တဲဝဲဒၣ်အံၤဒုး ပှၤမ့ၢ်တထံၣ်န့ၣ်ဒုး အဝဲလဲၤတဲအိၣ်သကိးဒၣ်ဖဲန့ၣ်, နၤတထံၣ်တဲအိၣ်သကိးဒၣ်ဒီးစီၤပၤဖိမုၣ်တဂၤန့ၣ်, နၤတထံၣ်, စီၤပၤဖိမုၣ်တဲအီၤ, မ့ၢ်နအိၣ်တဝီကဲဖုလဲၣ်, အါ သးအိၣ်ယံၤမး, ဒီးတဲဝဲဒၣ်ခွါမုၣ်သးအိၣ်လူၤဝဲဒၣ်တဝီ, အါ ဒီးတဝီဖျၢၣ်န့ၣ်ဒီးတၢ်ပလဲၤတုၤသ့သ့တနံၤဒီးမ့ၢ်ဘၣ်လဲၣ် မ့ၢ်, တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး ဝဲတဲသကိးဒၣ်ဒီးစီၤပၤဖိမုၣ်လံ, နၤတထံၣ်ဒုးတဲသကိးဝဲဒၣ် ဃဲ ဃဲဃဲဒီးစီၤပၤဖိမုၣ်တဲသကိးတၢ်ဝံၤဘျီဒုး ပှၤ အဝဲဟးတနံၣ်ဘျဲၣ်ယဲနၤ တနံၣ်ဘျဲၣ်ဘျီဒုး ပှၤ ဝဲဟးက့ၤတုၤလံ, နၤတဲဝဲဒၣ်နီၢ်တီၢ်နလဲၤပျိလဲၣ်, အါ တဲဝဲဒၣ်သးလဲၤဟးလူၤ စီၤပၤတဂၤန့ၣ်ဖိမုၣ်မး စီၤပၤတဂၤန့ၣ်ဒုး စီၤပၤဒုးတဲတဘၣ်ဘၣ် မ့ၢ်နီၢ်ဒိၣ်အနီၢ်ထီဒုး မၤကြီမၤក្រាတဂ့ၤ အါ တဲဝဲဒၣ် သးလဲၤဟးတုၤမး တဲဝဲဒၣ်လၢအဖိမုၣ်အိၣ်န့ၣ် ဒီးဖိမုၣ်န့ၣ် ဒိၣ်တၢ်ဖးဂ့ၤအါ ဒိၣ်တၢ်ကနၤလီၤ တဲဝဲဒၣ် ဒီးမ့ၢ်ဂ့ၤဒီး အနီၢ်န့ၣ်တဲအီၤ အကၠီဒီးအနီၢ်ဒီး တဟံး အါသးဟံးတဘူၣ်ဘၣ် နၤတဲဝဲဒၣ် အါယံာ်ဘျီဒုးအိၣ်ဝဲဒၣ်တတီၤဖိ စီၤပၤဖိမုၣ်န့ၣ်ဒုး ကဟဲဟးဘၣ်သးလၢ အတဝီယဲနၤ ဟးလၢအတဝီတၢ် အနီၢ်ဃီတ့န့ၢ်ဝဲဒီး ကကနၤနၤဒီးအပုၢ် ပှၤမ့ၢ်တထံၣ်န့ၣ် စီၤပၤဖိမုၣ်ဟဲဟးတုၤလံ, နၤ တုၤဝဲတဝီပှၤ တဲဝဲဒၣ်ဒီး နတဝီဒီးကၢ်နၤဒီး အဒီးကၢ်နၤဘၣ် တဲဝဲဒၣ်သးအိၣ် မ့ၢ်တဝီဖဲအံၤသးမၤတၢ် ပှၤမ့ၢ်တထံၣ်န့ၣ်ဒုး ဝဲတဲတကိးဒၣ်ဒီးစီၤပၤဖိမုၣ်လံ နထံၣ်န့ၣ်ဒုး တဲတကိး တဲတကိးဝဲဒၣ်ဝံၤဘျီဒုး စီၤပၤဖိမုၣ်တဲအီၤဒုး မုၢ်ဘၣ် တဲဝဲဒၣ်ပကဘၣ်က့ၤလီၤနၤ တဲဝဲဒၣ်. ယၤဒီး ပှၤ ယံာ်ဘျီဒုးသုဝဲဟးက့ၤနၤ ဒ်သိးလၢစီၤပၤဖိမုၣ် ဟးက့ၤတုၤဝဲလၢတၢ်လီၢ်လံ, ဟးက့ၤတုၤဝဲဆိကမိၣ်ဝဲဒီးန့ၣ်လီၤနၤ. ပအိၣ်ပှၤဂၤဒုး ဒီပုၢ်ဝဲၢ်အိၣ်ခံဂၤ တၢ်ကးဝဲဝံၤဒီး ဒီပုၢ်ဝဲၢ်အိၣ်ဝဲခံဂၤ, ပှၤမ့ၢ်တထံၣ်န့ၣ်ဒုး ပှၤ စီၤပၤဖိမုၣ်ဒုး တၢ်သးအိၣ်ဒီးအီၤလီၤနၤ ထံၣ်န့ၣ်ဒုး ပှၤ အိၣ်ဝဲယံာ်ထီၣ်ထီထီၣ်လံ, နမ့ၢ်တထံၣ်ဒုး အိၣ်ဝဲဒၣ်ဖးယံာ်ထီၣ်ဘျီဒုး ပှၤတဲဝဲဒၣ်အံၤဒုး ဘၣ်မၤဒ်လဲၣ်နၤ ဒ်သိးလၢစီၤပၤအဂီၢ်ဒုးဟဲထီၣ်ဒီး သ့ၣ်ညါက့လဲၣ် ဝဲဒၣ်သးဖိမုၣ်တဂၤဒီး တၢ်သးအိၣ်ဝဲဒီးနၤန့ၣ် မ့ၢ်ဘၣ်မၤဒ်လဲၣ်အံၤဒုး သ့ၣ်ညါဘၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး စီၤပၤတဲအံၤဒုး ကဘၣ်ဖျီဒီး ပှၤ တထံၣ်န့ၣ်ဒုး အဝဲဖျီဒီးဝဲလံ, နတထံၣ်ဒုးဖျီဝဲဒၣ်ဖိမုၣ်တဂၤဒီး တၢ်ပိာ်ခွါန့ၣ်လံ, တထံၣ် တၢ်ပိာ်ခွါအီၤဒုးအိၣ်ဝဲဖဲန့ၣ်ဒုး တၢ်စီၤပၤဖိပုၢ်ဒ့ခွါက့ၤဒီး ဒၣ်မၤအီၤ ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်သးဆံးတဂ့ၤ, တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပှၤဖျီဝံၤလီၤဒုး ပှၤက့ၤအီၣ်မူးလံ, တဲဝဲဒၣ်ပုၢ်ဒ့ဧၢ, တဲဝဲဒၣ်နဲဒုးနကဘၣ်လဲၤအိၣ်လၢန့ၣ်လီၤ. အနီၢ်ဟီဒုးအဲၣ် ဒီးပလဲၤအိၣ်ကသ့ဧါ, တဲဝဲဒၣ် သ့ၣ်ညါယ့လဲၣ်, တယၤတဘၣ်ယ့နၤ တဲဝဲဒၣ် အံၤဘျီဒ်သိးလၢအပုၢ်န့ၣ်ဒုး အပုၢ်တဲအီၤနီၢ်ဧၢ သးလဲၤအိၣ်တသ့ဘၣ် ဘၣ်ဒီး ပှၢ်ထံၣ်န့ၣ် ဝဲက့ၤကၢ်ဝဲဒၣ်မံၤပှၢ်န့ၣ် တဲဝဲဒၣ်မံၤပှၢ်ခံန့ၣ် မ့ၢ်သးအိၣ်သ့ဧါ, မ့ၢ်သးအိၣ်တသ့ဧါ သုဒၣ် အမံၤပှၢ်တဲအီၤတလိၣ်ဘၣ်, နဟဲအိၣ်ဒီးပှၤဒ်သိးနအိၣ်ဒီးနီၢ် နအိၣ်လၢန့ၣ် နအိၣ်လၢန့ၣ်ဒ်သိးနအိၣ်ဒီးနီၢ်လီၤ. ပှၢ်ယံာ်ဘျီဒုး ဝဲတယာ်ထံတၢ်လံ, နတထံၣ်ဒုး ဝဲတယာ်ထံတၢ်လီၤဒုး ပှၢ် တဲဝဲဒၣ်နီၢ်ဧၢ သးဘၣ်ဒီးသးကဘၣ်လဲၤအိၣ်ဒီးသးမံၤပှၢ်လီၤ ဒီး အနီၢ်တဲအီၤပတုာ် တဲနၤယဲၢ် တဲနၤလဲၤအိၣ်ဒီးနမံၤပှၢ်န့ၣ်ဒီး ယံာ်ဘျီဒုး ဖါပျဲၢ်ဟဲအိၣ်ဝဲဒီး မံၤပှၢ်န့ၣ် နတထံၣ်ဒုး ဟဲအိၣ်ဒီးမံၤပှၢ်လံ, နမ့ၢ်တထံၣ်ဒီး အိၣ်ဝဲဒီးမံၤပှၢ်မူးမူးနီၢ်နီၢ်နတထံၣ်ဒုး ဟဲအိၣ်ဝဲကၠၢ်ကၠၢ်နးနးလီၤ တထံၣ်န့ၣ်ဒုး ဟဲအိၣ်ဝဲဒီးမံၤပှၢ်ခံန့ၣ်ဘျီဒုး အိၣ်ဝဲဒၣ်န့ၣ်တထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ, အမံၤပှၢ်န့ၣ်ဒုး အိၣ်ဒီး အဝဲဒၣ် ကဘၣ်လဲၤတၢ်တဘျီဘျီယါန့ၣ်မး ပှၢ်တထံၣ်ဒုး သးန့ၢ်သးဖိသးမၤဒီး တဘၣ်ကိၢ်ဘၣ်ဂီၤလၢၤဘၣ်မး တဲဝဲဒၣ်, တမုၢ်သ့ၣ်တခွါသ့ၣ်အံၤဒုး သးဖိသးမၤမ့ၢ်လဲၤဘျီဒုးဒီး ဒ်သိးသးလဲၤလီၤ. ပှၢ်မ့ၢ်တထံၣ်န့ၣ်ဒုး ပှၢ် ပှၤလဲၤအကၠီလဲၤဘၣ်လဲၤအိၣ်ဖှိၣ်တလိၣ်က့ၤ, နတထံၣ်န့ၣ်တဲပျး လဲၤအိၣ်ဖှိၣ်ဝဲဒၣ်ကၠီဒီးပၢ်က့ၤ, နတထံၣ်န့ၣ် လဲၤအိၣ်ဖှိၣ်ဝဲဒၣ်ဝံၤလံ, အံၤဒုးတနံၣ်ညါခဲဒုး ပှၤတဲအီၤ အံၤဒုးစီၤပၤဒုး ပကဘၣ်ပာ်ဒိၣ်ထီၣ်က့ၤလၢနၤလီၤ ဒ်ဒီး တဲဝဲဒၣ်, သးဝဲဒၣ်ဒုး သ့ၣ်ညါဘၣ်လၢသးကၠီန့ၣ်, အ့ၣ်ဒီးပှၤကၠီနကၠီဖဲလဲၣ်အန့ၣ်မး နဲၣ်ဃီဒၣ်ဧၢ, ဒုး အတၢ်ဟဲ တထံၣ်န့ၣ်ဒုး အကၠီတဲအီၤဒုး မၤတဘၣ်ဘၣ် ဒုး ပှၢ်ယံာ်ဘျီဝဲပာ်ဒိၣ်ထီၣ်လၢအကၠီန့ၣ်, နတထံၣ်န့ၣ်ဒုး ပှၢ်ဘၣ်ကိၢ်ဘၣ်ဂီၤ ကၠီကဲထီၣ်စီၤပၤဖးဒိၣ်လၢာ်လံ, န့ၣ်ဒုး အပုၢ်ဃီဒုးအိၣ်ဝဲဖဲန့ၣ် တထံၣ်န့ၣ်ကဲထီၣ်မၤဝဲတၢ်လၢလၢပှဲၤပှဲၤနၤန့ၣ်ဒုး ဘၣ်ကိၢ်ဘၣ်ဂီၤဘၣ်အကၠီမၤကၢ်နးနး တဘၣ်သးဆံးအလီၢ်တအိၣ်နီတဂၤဘၣ်နၤ တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး တဲကၠိဝဲဒၣ်ပုၢ်ဒ့ခွါန့ၣ် တဲဝဲဒၣ်မၤမ့ၢ်ဆူၣ်တခီဒီး သးကမၤလၢဆူၣ်ဆူၣ်ကဲလီၤနၤ တထံၣ်ဒုး တထံၣ်န့ၣ်ဒုး ဒီပုၢ်ဝဲၢ်ခံဂၤန့ၣ်ဒုး ပှၢ်တပျုၤမၤလၢန့ၣ် ဝဲတဂၤမၤလၢန့ၣ် ပှၢ်ပှၢ်နၤဘၣ်ကိၢ်ဘၣ်ဂီၤနၤ တထံၣ်န့ၣ်ဒုး ဝဲတၢ်အိၣ်တၢ်ယၢၤထီၣ်ခဲလၢာ်လီၤနၤ တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်လၢၤဘၣ် နၤတထံၣ်န့ၣ်ဒုး အပုၢ်အိၣ်ဝဲတကျိၤ အဝဲအိၣ်ဝဲတကျိၤလံ တထံၣ်န့ၣ်ဒုးကတၢၢ် ဖဲလီၤဒုး အပုၢ်အိၣ်ဝဲလၢန့ၣ် မၤဂ့ၤမၤဝါတၢ် အကၠီအိၣ်လၢဒုး မၤဂ့ၤမၤဝါတၢ်လီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ ဖိသ့ၣ်လံၤသ့ၣ်ဧၢ, အံၤဒုးပတၢၢ်ဖဲတၢ်တလိၣ်အံၤလီၤ, အံၤဒုး ပကပာ်ပတုာ်အီၤဖဲတၢ်တလိၣ်အံၤလီၤ, ဖဲဒုးတၢ်ဘျုး ဒီးအိၣ်ဆူၣ်အိၣ်ချ့ကိးဒံကိးဂၤဒဲး, တၢ်တဖျၢၣ်ဒုးကတၢၢ်ဝဲဖဲလီၤ.